KNU ကညီဒီကလုာ်စၢဖှိၣ်ကရၢ သုးက့ကီၢ်ဘ့ၣ်ဒဲးန့ၣ် ကတုၤလီၤပှီၢ်ကွံာ်မီၤစိရိၤအဂ့ၢ် KNU ပှၤကတိၤတၢ်ပၢပဒိၣ်စီၤတီနံၤတဲဝဲန့ၣ်လီၤ. သုးက့နီၣ်ဂံၢ် 1, နီၣ်ဂံၢ် 3 ဒီးနီၣ်ဂံၢ် 5 တဖၣ် ပာ်ဖှိၣ်ထီၣ်သးဝံၤ ပရဲလိာ်ကျိဟီၣ်ကဝီၤတဖၣ်အပူၤ ကမၤဝဲဒုးယၤတၢ်ရဲၣ်တၢ်ကျဲၤအဂီၢ် KNU ပှၤပၢၤလီၢ်ဆ့ၣ်နီၤဒီး သုးရိၣ်မဲခိၣ်ကျၢၢ်တဖၣ်ကူၣ်ထီၣ်ဝဲအဂ့ၢ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ သုးမီၤစိရိၤခိၣ်တဲလီၤဝဲအဖီခိၣ် ပဒိၣ်စီၤတီနံၤတဲခီၣ်ဆၢဃာ်ဝဲဖဲ ကညီဒီကလုာ် media တၢ်သဘျ့မၤဝဲ တၢ်သံကွၢ်စံးဆၢအကတီၢ်န့ၣ်လီၤ. စံးဝဲလၢပသုးက့ 1, 3, 5 တဖၣ်ကမၤဝဲဒုးယၤတၢ်ရဲၣ်တၢ်ကျဲၤ ဖဲပရဲလိာ်ကျိဟီၣ်ကဝီၤဒီတဘ့ၣ်အဂ့ၢ်ဒီး တဲနီၤဖးလီၤဝဲဒ်သိးအံၤန့ၣ် ယနၢ်ပၢၢ်လၢ မ့ၢ်ဒၣ်ဒ်အဝဲသ့ၣ်မၤညီနုၢ်အသိး လၢကမၤလီၤဖးကွံာ်ပတၢ်ကရၢကရိန့ၣ်လီၤ. ပတၢ်ကရၢကရိန့ၣ် လီၤဆီဒၣ်တၢ်စးထီၣ်ဖဲ 2021 နံၣ် သုးဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ သုးမီၤစိရိၤသနူကလီၤပှီၢ်ကွံာ်အဂီၢ် သုးက့ကီၢ်ဘ့ၣ်ဒဲးန့ၣ် ဒ်အဝဲသ့ၣ်မူဒါလီၤဘၣ်အီၤအသိးမၤဝဲအဂ့ၢ် ပဒိၣ်စီၤတီနံၤစံးဝဲန့ၣ်လီၤ. တကးဘၣ် KNU တခီမၤကမၣ်ဝဲ ကီၢ်ပယီၤဒီတဘ့ၣ်တၢ်ပတုာ်တၢ်ခးလံာ်ဃံးဃာ် NCA အဂ့ၢ် သုးကီၣ်ကးအခိၣ်တဲလီၤဝဲန့ၣ် မ့ၢ်ဒၣ်ဘၣ်က့ၤတဲခိၣ်ခံကဒါက့ၤလီၤအဂ့ၢ် ဘၣ်မနုၤအဃိလဲၣ် NCA အက့ၢ်အလဲန့ၣ် မ့ၢ်ထံရူၢ်ကီၢ်သဲးတၢ်ဂ့ၢ်ကီန့ၣ် တၢ်ကဘှါစှဲအီၤလၢတၢ်တသူတၢ်စုဆူၣ်ခီၣ်တကးအကျဲဘၣ်ဆၣ် သုးကီၣ်ကးအခိၣ်န့ၣ် ခီဖျိလၢဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤ တၢ်သူစုဆူၣ်ခီၣ်တကးအကျဲအဃိ ပှၤမၤကမၣ် NCA လံာ်ဃံးဃာ်န့ၣ် ကဲမတဂၤလဲၣ်န့ၣ် တလိၣ်လၢတဲလီၤလီၤဆီဆီဘၣ်အဂ့ၢ် အဝဲစံးဝဲန့ၣ်လီၤ. သုးကီၣ်ကးအခိၣ်တဲလီၤဝဲဒ်သိးအံၤန့ၣ် မ့ၢ်ဒၣ်သုးကီၣ်ခီဖးဒိၣ် 14 ခါအကျါ အဂံၢ်အဘါဒိၣ်ကတၢၢ်ကီၢ်ခီတခါလၢအမ့ၢ် မုၢ်ထီၣ်ကလံၤစိးကီၢ်ခီသုးဝဲၤလီၢ်ခိၣ်သ့ၣ် လီၤကွံာ်ဝဲလၢတလါအတီၢ်ပူၤဝံၤအလီၢ်ခံ အဝဲတဲလီၤဝဲဒ်န့ၣ်လီၤအဂ့ၢ် စံးဝဲန့ၣ်လီၤ.